ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ ကိးဂၤဒဲး ဒီပုၢ်ဒီဝဲၢ်ဖိခဲလၢာ်, ကဲ ခဲအံၤန့ၣ် အဲၣ်ဒိးသးအိၣ်ပာ်ဖျါန့ၢ်သုဘၣ်ဃးလၢတၢ်ဂီၤမုၢ်ဖုၣ်ကိာ်ဖိတစဲးဖိ, ဒီးဖဲန့ၣ်ဝံၤအလီၢ်ခံကနုာ်လီၤသံကွၢ်ဝဲဒၣ် အဝဲ လၢမိၢ်ကီၢ်ဆၣ်လၢသုးက့သၢတကပၤမ့ၢ်နီၤ ပသ့ၣ်ညါဘၣ်ဝဲဒၣ်လၢဒုၣ်ဒါ အပှၤကလုာ်သ့ၣ်တဖၣ်န့ၣ် ဟဲတၤကျိၣ်တၤစ့လၢကညီဟီၣ်ကဝီၤပူၤဒီး ဟဲဂဲၤခူသူၣ် ဒီးမၤခူသူၣ်တၢ်ဒီး အဝဲသ့ၣ် ဖဲလၢတၢ်ဒုးတၢ်ယၤဆၢကတီၢ်န့ၣ် အဝဲဒၣ်အဝဲသ့ၣ်ဟဲဂဲၤဝဲဒၣ် လောင်စာ သ့ၣ်တဖၣ်မ့ၢ်နီၤ အဃိန့ၣ် ကမျၢၢ်လၢမ့ၢ်ဝဲဒၣ်ပှၤထူလံၤဖိလၢအအိၣ်ဝဲဒၣ်လၢဟီၣ်ကဝီၤသ့ၣ်တဖၣ်န့ၣ် တူၢ်လိာ်ဝဲတသ့ဘၣ်ဒီး တီထီၣ်ဝဲဒၣ်လၢ ခိၣ်နၢ်အအိၣ် သနာ်က့န့ၣ် အဝဲသ့ၣ်န့ၣ် ခိၣ်နၢ်သ့ၣ်တဖၣ်ဟဲမၤပျံၤ ဟဲတဲအီၤဒီးဃ့ၢ်ပူၤဖျဲးအသးဝံၤဒီး ဟဲက့ၤတၤကူၣ်တၤစ့အသီတဘျီကဒီးန့ၣ် ပသ့ၣ်ညါဘၣ်အီၤန့ၣ်လီၤ. နာ်က့ပကဒုးကွၢ်သုတၢ်ဂီၤမုၢ်ဖုၣ်ကိာ်ဖိတစဲးဖိ မ့ၢ်တနံၤပကွဲမုာ်ဝဲဒၣ် အဝဲပဒီပုၢ်ဝဲၢ်လၢသုးက့သၢတဂၤမ့ၢ်နီၤ, ခဲန့ၣ် ပကသံကွၢ်ဘၣ်ဃးလၢ မိၢ်ကီၢ်ဆၣ်တက့ၢ်မ့ၢ်နီၤ, လၢ သုးက့သၢတကပၤ ပနၢ်ဟူဘၣ်ဝဲဒၣ်လၢ ခဲအံၤန့ၣ် ပှၤလၢ ပကတဲလၢ ပှၤထူလံၤဖိဖဲန့ၣ်သ့ၣ်တဖၣ်ဒီး ဘၣ်လၢတၤကျိၣ်တၤစ့န့ၣ် တမၤဝဲဘၣ်မ့ၢ်နီၤ, မ့မ့ၢ်လၢပှၤဟဲလၢတၢ်ချၢသ့ၣ်တဖၣ်န့ၣ် ခဲန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲသ့ၣ် ဂဲၤဝဲဒၣ်တၢ်ကျိၣ်တၤစ့ လောင်စာ မ့ၢ်နီၤ, အဃိတၢ်တခါအံၤအဖီခိၣ်န့ၣ် ကဲထီၣ်သးဒ်လဲၣ်လၢတၢ်ဒုး, ခဲပသ့ၣ်ညါဝဲဒၣ်လၢသုးက့သၢတကပၤန့ၣ် တၢ်ခးလိာ်သးဒုးဟဲအိၣ်ထီၣ်ဝဲအံၤ, ဒီးပှၤလၢတၢ်ချၢသ့ၣ်တဖၣ်ဟဲဒီး ဟဲဂဲၤလိာ်ကွဲဝဲဒၣ်တၢ်ကျိၣ်တၤစ့သ့ၣ်တဖၣ်အဖီခိၣ်န့ၣ် ကတဲဒုးသ့ၣ်ညါပှၤအါထီၣ်ဒီး ဒီး မ့ၢ်ခိၣ်နၢ်သ့ၣ်တဖၣ်န့ၣ် သ့ၣ်ညါထွဲယၤလၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ်န့ၣ် ဘၣ်ဃးလၢတၢ်ကျိၣ်တၤစ့အတၢ်လိာ်ကွဲဝဲအံၤန့ၣ် ပဟီၣ်ကဝီၤလၢပတဲပမူကီၢ်ဆၣ် ဖရူသိးကီၢ်ရ့ၣ်မူကီၢ်ဆၣ်လၢ ပသဝီဖဲအံၤန့ၣ် သဝီ ပမူကီၢ်ဆၣ်ဟီၣ်ကဝီၤဖဲန့ၣ် အဝဲဟဲမၤဝဲဒၣ်န့ၣ် ပမ့မ့ၢ်လၢ အဘူးဒီးပှၤဖဲအံၤဒ် စးထီၣ်ဝဲဒၣ်လၢလါမးရှး 8 သီဘၣ် စးထီၣ်ဝဲဒၣ် ဒီးပှၤတီခိၣ်ရိၣ်မဲဒ်ကမ့ၢ်ဒၣ်ပှၤဟီၣ်ကဝီၤဖဲအံၤ ဒီးပတဲသိးလၢ ကရူၢ် ပတဲကရူၢ်ခိၣ်နၢ်လၢပတဲလၢ သုးမီၤစိရိၤအတၢ်ပၢတၢ်ပြးကရူၢ်ခိၣ်နၢ်ဒီး ဟီၣ်ကဝီၤကမျၢၢ်တနီၤလၢ အတၢ်ဆဲးတၢ်လိာ်ကွဲအိၣ်ဒၣ်စှၤဂၤ ပှၤတီခိၣ်ရိၣ်မဲပှၤတဖၣ်န့ၣ် ပာ်ဖှိၣ်ဒီးဟဲမၤဝဲဒၣ် ဘၣ်ဆၣ် ပှၤအါဂၤလၢဟီၣ်ကဝီၤကမျၢၢ်လၢ ဒူသဝီကီၢ်ဖျၢၣ်ဒဲးန့ၣ် ပသံကွၢ်ဒီးပ အတၢ်ဘၣ်သးသ့ၣ်တဖၣ် တၢ်လိာ်ကွဲဝဲအဖီခိၣ်ဒ်အဝဲသ့ၣ်ဒ် 90 မျးကယၤဒ်တမ့ၢ်လၢပှၤတူၢ်လိာ်ဘၣ်ဘၣ်. ဘၣ်မနုၤအဃိ ပပှၤကညီန့ၣ် မ့မ့ၢ်လၢတၢ်လိာ်ခိၣ်လိာ်ကွဲလၢတၢ်ကျိၣ်တၢ်စ့ဝဲန့ၣ် သဝီတဖျၢၣ်တဖျၢၣ်န့ၣ် အအိၣ်ဒၣ်သၢဒူၣ်လွံၢ်ဒူၣ်အါအါကတၢၢ်လီၤ. တဒ်သိးပယီၤဘၣ်ဘၣ်. တၢ်ကျိၣ်တၢ်စ့ဝဲတခါအံၤန့ၣ် အါတက့ၢ်ဒၣ်လၢပှၤလိာ်ကွဲ ဒၣ်အါဒၣ်လၢ ပလုၢ်အါသ့ၣ်တဖၣ်လီၤမး. ဒီးအဝဲသ့ၣ်တဖၣ်ဒ်ဒီး တၢ်လိာ်ကွဲဝဲန့ၣ် နမ့ၢ်သးကွၢ်ခဲအံၤဒ် ပှၤအိၣ်ဘၣ် 600 700 လၢအပူၤကွံာ်တၢ်ပတုာ်တၢ်ခးအကတီၢ်န့ၣ် တၢ်ကျိၣ်တၢ်စ့ဝဲအံၤမၤဒၣ်လီၤ ခူသူၣ်ခူလံာ်ဒီး အဝဲန့ၣ်လၢတၢ်ပတုာ်တၢ်ခးအကတီၢ် အခဲအံၤတၢ်တမုာ်တခုၣ်ဘၣ်ဒီး ပဘၣ်အိၣ်လၢတၢ်ဒီနုာ်ဒီနၢ်ဒီးတၢ်ထံရူၢ်ကီၢ်သဲးတၢ်သဘံၣ်သဘုၣ်အကတီၢ် ဒီးတၢ်ကျိၣ်တၢ်စ့တခါအံၤန့ၣ် ဆိကမိၣ် မၤပသံဝဲတဒူၣ်မုၢ်မုၢ်ဒီး အအိၣ်ဝးတရံးပကပၤစ့ၢ်ဒီး မ့မ့ၢ်လၢပဟီၣ်ကဝီၤကမျၢၢ်ဒ်လဲၣ်တက့ၢ် ပတတူၢ်လိာ်ဘၣ်ဒ်ဒီး ပဒုးသ့ၣ်ညါမးခိၣ်နၢ် ပှၤဘၣ်မူဘၣ်ဒါ စီဒီဘၣ်နီၤ. အဝဲသ့ၣ်တၢ်ကျိၣ်တၢ်စ့တခါန့ၣ် ဂဲၤဝဲဒၣ်တၢ်မနုၤသ့ၣ်တဖၣ်လဲၣ်. နသ့ၣ်ညါ အဝဲနမ့ၢ်သ့ၣ်ညါ နတဲအါထီၣ် နတဲဒုးသ့ၣ်ညါပှၤမး. တၢ်တခါန့ၣ်န့ၣ် တၢ်ကျိၣ်ခံခါသၢခါဒီး ကံၣ်ဒီးအနံၣ်ဒီး အနံၣ်ဒီး တၢ်ကျိၣ်တၢ်စ့တခါန့ၣ် ဒ်သိးမ့မ့ၢ်လၢပတၢ်ကပၤဖဲတခါန့ၣ် ပတမ့ၢ်လၢကွၢ်န့ၣ် ပှၤ မ့မ့ၢ်ဒ်သိးအနံၣ်ဒီးဝိုင်းန့ၣ် အဝဲအိၣ်ဝဲဒၣ် အဝိုင်း 10 ဘျဲၣ် 11 ဝိုင်းလၢန့ၣ်ညါ တၢ်န့ၣ်န့ၣ် တၢ်လိာ်ကွဲတတီလီၤနီၤ. တၢ်လိာ်ကွဲတတီဖီခိၣ်မ့ၢ်ဝဲအနံၣ်ဒီး လၢပတဲအနံၣ်ဒီး ဝိုင်းတခါ အန့ၣ်အိၣ်ဒ်သိးအဂၤတၢ်လိာ်ကွဲဒ်သိး ကီၢ်ကဲဧါ ဒ်သိးမ့ၢ်ဝဲသ့ၣ်ဝဲယူလီၤမး တၢ်လိာ်ကွဲအမံၤအသၣ်ဒ်လီၤတံၢ်လီၤဆဲး ပတဲတဘၣ် တၢ်တုၤမ့ၢ်လၢအိၣ်နာ်က့ ပသးစဲတၢ်လိာ်ကွဲ နာ်က့တၢ်တကျါန့ၣ်န့ၣ် ပဖိသၣ်ခါပထံၣ်ဘၣ်မး ပူၤဘၢပူၤဘၢလၢပှၤလိာ်ကွဲ နာ်က့ ထဲထဲဝ့ၢ်ဝ့ၢ်လၢပကလဲၤဝဲနုာ် ပာ်ဃုာ်ပာ်ဂီၢ်ဒီး ပတၢ်သးစဲတအိၣ်အဖီခိၣ်ဒီး ပတယံၤနံၤ ကကနနၤဘၣ် တၢ်လိာ်ကွဲဒ်အအိၣ်ခံမံၤသၢမံၤဘၣ် ဘၣ်ဆၣ်တၢ်လိာ်ကွဲသ့ၣ်တဖၣ်န့ၣ် ထၢလီၤအတဖိးသဲစးဒီး ပှၤမၤတၢ်လၢပတဲလၢတၢ်ခီၣ်ထံးတၢ်နၢ်ပၢၢ်လိာ်သးဒီး မၤမၤသကိးဝဲလီၤ. မ့ၢ်ပှၤဂဲၤလိာ်ကွဲဖဲန့ၣ်သ့ၣ်တဖၣ်ဒီး အကဲဝဲဒၣ်ပှၤပယီၤဖိ မ့တမ့ၢ်ဘၣ်န့ၣ် ပှၤပယီၤဖိလၢအဟဲဃ့ၢ်ထီၣ်တၢ်ဒုးသ့ၣ်တဖၣ် မ့တမ့ၢ်ဘၣ် ပှၤဟဲ CDM ဧါ PDF သ့ၣ်ဧါ. တမ့ၢ်ဘၣ် အန့ၣ်တကျါဒ်တဘၣ်ဃးဘၣ် ပှၤလိာ်ကွဲဖဲန့ၣ်အိၣ်ဒၣ် မ့မ့ၢ်လၢဟီၣ်ကဝီၤကမျၢၢ်ဖဲအါဒၣ်တက့ၢ်လၢပယီၤသဝီ ပှၤကညီသဝီဒ်ဒီးအိၣ်အပၢ်မီၢ်ပူၤ ဒ်သိးမုၢ်ကီၢ်ပတဲဘၣ်သဝီတဖျၢၣ်ဖျၢၣ်န့ၣ် ပှၤသးစဲတၢ်လိာ်ကွဲဝဲအံၤန့ၣ် အိၣ်ဒၣ်သရၣ်ဒူၣ်လီၤ. အါအါတက့ၢ်မ့ၢ်န့ၣ် 90% န့ၣ် တမ့ၢ်ပှၤလၢအသးစဲတၢ်လိာ်ကွဲဘၣ်. နာ်က့န့ၣ်ဒီးပယီၤသဝီလၢအိၣ်လၢပဘူးပတံၢ်ပူၤဖျဲးပူၤဖျဲးကျါဒ်ဒီးသဝီဒ်အါတက့ၢ် ဒ်သိးယသံကွၢ်ပယီၤသဝီန့ၣ်တဖျၢၣ်န့ၣ် 40% န့ၣ်ဂဲၤလိာ်ကွဲ, သဝီန့ၣ်တဖျၢၣ်န့ၣ် 90% န့ၣ်ဂဲၤလိာ်ကွဲ, ဒီးအါတက့ၢ်ဒ်တၢ်လိာ်ကွဲဝဲအံၤန့ၣ် အါတက့ၢ်ဒ် ပယီၤတၢ်လိာ်ကွဲန့ၣ် အဝဲန့ၣ် အသးစဲ ဘၣ်ဃးတၢ်တၤကျိၣ်တၤစ့တကးဘၣ်, ဒီးတၢ်တၤကျိၣ်တၤစ့မုၢ်ကီၢ်လၢတၢ်လိာ်ကွဲန့ၣ် ပတဲအနံၣ်ဒီးသ့ၣ်က့ၤသ့ၣ် တၢ်လိာ်ကွဲတခါတခါ တကးဘၣ်အိၣ်ဝဲဒၣ်ဒီး ကၠဲးဝဲဒၣ် ကၠဲးဝဲဒၣ် ဆီသ့ၣ်တဖၣ် တၢ်တခါန့ၣ်စ့ၢ်ကီး အဝဲအိၣ်ဝဲဒၣ် အဝဲဟီၣ်ကဝီၤဖဲန့ၣ်အီၤန့ၣ် သဝီမတၤဒုလဲၣ် နသ့ၣ်ညါထွဲစ့ၢ်ကီး မ့ၢ်သ့နကိးဒုးသ့ၣ်ညါပှၤတမး. ဒီးမ့မ့ၢ်ပဟီၣ်ကဝီၤဖဲန့ၣ် အကဲပမူကီၢ်ဆၣ်န့ၣ် မ့မ့ၢ်လၢတၢ်လီၢ် လၢ ပယဲၢ်ဒွဲကိဒီးအူဆူကိ တပျ့ၤကိအဘၢၣ်စၢၤဖဲန့ၣ် ကိးဝဲလၢကၠီစီတၢ်လီၢ်န့ၣ် တၢ်လီၢ်တတီၤ အဝဲန့ၣ် ပှၤလိာ်ကွဲန့ၣ် ပှၤအါအါဂီၢ်ဂီၢ်လီၤ ပှၤ 600 500 ဆိုင်ကယ် နာ်က့လၢကယၤဘျဲၣ်ကါဒီးဟဲ ပှၤဟဲအါအါဂီၢ်ဂီၢ်န့ၣ် ဟီၣ်ကဝီၤကမျၢၢ်ဖဲဒ်သိးအါတက့ၢ်ပယီၤသဝီဒီးပှၤကညီစ့ၢ်ကီးကပာ်ဒၣ်စှၤဂၤဒီး ပှၤလၢထံကျိမုၢ်နုာ်တဖၣ် တၢ်လိာ်ခိၣ်လိာ်ကွဲလၢပှၤဟဲလိာ်ကွဲအါတက့ၢ်လၢပလဲၤကွၢ်တၢ်အိၣ်သး ဒီးပှၤတီကရိၣ်မဲဒီးပှၤလၢအန့ၣ်ဒ်မ့မ့ၢ်လၢမုၢ်ကီၢ်ပတဲ တၢ်လီၢ်မုၢ်ကီၢ်လၢဟဲမၤဝဲဒၣ်လၢပတဲ ကၠီစီ ထံကီၢ်ခိၣ် အဝဲန့ၣ်န့ၣ် လၢပမ့ၢ်လၢ ပမူကီၢ်ဆၣ်ဖဲစိၤ လၢနးသးကွဲကရူၢ်အပူၤ နးသးကွဲကရူၢ် ပတဲမုၢ်ကီၢ်တၢ်လီၢ်ဝဲန့ၣ်န့ၣ် မ့မ့ၢ်ဒီးဟီၣ်ခိၣ်ကစၢ်ဒ်တဘၣ်သးဘၣ် ဒီးပသံကွၢ် သံကွၢ်ဝဲဒၣ်ဟီၣ်ခိၣ်ကစၢ်လၢတၢ် ပှၤဟဲမၤတၢ်လၢနဟီၣ်ခိၣ် နဟီၣ်ကဝီၤ နဟီၣ်ခိၣ် နမ့ၢ်တတူၢ်လိာ်မၤဝဲတသ့ဘၣ်ဘၣ် တဲဒီး အဝဲသ့ၣ် အဟဲဘီထီၣ်ဒဲဝံၤမး သးသ့ၣ်ညါလီၤဘၣ် အဟဲဘီထီၣ်ဒဲဝံၤလီၤ သးသ့ၣ်ညါလီၤ သးလဲၤတဲအီၤန့ၣ် အိၣ်ဝဲဒၣ်ကရူၢ်ခိၣ် ကရူၢ်ခိၣ်ဒီးပှၤလၢအတီခိၣ်ရိၣ်မဲလၢတၢ် ပဂဲၤလိာ်ကွဲသ့ၣ်တဖၣ်န့ၣ် အိၣ်ဒီးအဝဲတဲဒၣ် အဝဲန့ၣ်တဘၣ်ဃးဒီးအသံဘၣ်ဒီး ပတဲသ့အလိာ်ကွဲလၢသးခိးလီၤဒီး ပလၢ်စတံးတၢ်ပှၤဆါတၢ်အါဂီၢ်ဂီၢ်ဘၣ် ပလၢ်စတံးတၢ်တဃၣ်လီၤလၢသးခိးတဲတလိၣ်ဘၣ်ဒီး သးကမၢပှၤထၢန့ၢ်နၤတဘၣ်ကိးဝဲန့ၣ်တခါန့ၣ် ဒီး အဝဲန့ၣ် အသီခါန့ၣ် တဲဝဲဒၣ်ကမၤလီၤယဲၢ်သီလီၤ. ဟီၣ်ကဝီၤကမျၢၢ်လၢပှၤလၢအတီခိၣ်ရိၣ်မဲဃုာ်ဒီးပှၤတဖၣ်န့ၣ် လၢအမၤတၢ်လိာ်ကွဲန့ၣ် တဲဝဲစံးကစၢ်လၢတၢ်ကမၤယဲၢ်သီလီၤန့ၣ် အထီၣ်ဘးလၢအလါဘျဲၣ်လံဘၣ်. ဒီးတၢ်လီၢ်ဖဲတတီၤဒီးလၢယသဝီအထးခီလၢန့ၣ်တပၤလီၤ မ့ၢ်ကပတဲ ယလဲၤတတီၤ အဃိသတးန့ၣ် တၢ်လိာ်ခိၣ်လိာ်ကွဲတကျါအံၤန့ၣ် ပမ့ၢ်သးကွၢ်ဒ်ဒီး မဲာ်ညါက လၢပတဲတၢ်ပတုာ်တၢ်ခး ဆၢကတီၢ်ဒၣ်လဲာ် တမၤပသံဝဲ အါအါဂီၢ်ဂီၢ်ထဲဘၣ်ဒီး လၢကတီၢ်လၢတၢ်သဘံၣ်သဘုၣ်ဒီးထံကီၢ်တၢ်တဘၣ်လီၢ်ဘၣ်စးတၢ်တမုာ်တခုၣ်အကတီၢ်ဒီး အဝဲသ့ၣ် ဟဲမၤပသံဝဲအါအါဂီၢ်ဂီၢ်ဒ် လီၤဆိကမိၣ်စ့ၢ်ကီးတခါလီၤဘၣ်နီၤ. လၢ အဝဲဒ်ဝဲပကမျၢၢ်တတူၢ်လိာ် ဟီၣ်ကဝီၤကမျၢၢ်တတူၢ်လိာ်ဘၣ်န့ၣ်န့ၣ် ကဟဲစိာ်ထီၣ်န့ၢ်ပဝဲသ့ၣ်တဖၣ် တၢ်ဝဲတၢ်သ့ၣ်တဖၣ်ကဟဲစိာ်ထီၣ်န့ၢ်ပဝဲသ့ၣ်တဖၣ် တၢ်အိၣ်မူတၢ်ဘံၣ်တၢ်ဘၢ တအိၣ်လၢၤဘၣ် တခါတၢ်ဃူတၢ်ဘျး ဘၣ်မနုၤအဃိ တၢ်လိာ်ကွဲလိာ်ခိၣ်လိာ်ကွဲဝဲအဖီခိၣ်န့ၣ် အါတက့ၢ်န့ၣ် နကွၢ်န့ၣ် အါတက့ၢ်ပိာ်ထွဲထီၣ်အခံဒၣ်လၢ ဒ့ၣ်ထီၣ်ကမၤထီၣ် ဆါလီၤစံၣ် ဆါလီၤဟံၣ် ဆါလီၤသိလ့ၣ် ဆါလီၤမီၢ်တီၢ်တုၤ ကီခဲလီၤဒီး တၢ်ဟီၣ်ကဝီၤတၢ်ဘံၣ်တၢ်ဘၢဒီး မ့ၢ်ကွၢ်ပတဲတၢ်ဃူတၢ်ဘျး တၢ်လူၢ်တၢ်ဝ့သ့ၣ်တဖၣ် တၢ်သ့ၣ်တဖၣ်အံၤန့ၣ် အဃိသတး ပဝဲဒ်ပဒုးသ့ၣ်ညါခိၣ်နၢ် ပမူနၢ်ဒ် လ့ၤတက့ၤပတတူၢ်ဘၣ်လီၤဘၣ်နီၤ. အဝဲဒၣ်ဟီၣ်ကဝီၤဖဲန့ၣ်အီၤဒုန့ၣ် လၢ KNU KNLA တက့ၢ်အီၤဒုန့ၣ် အဝဲသ့ၣ် အဝဲ ဖီၣ်ဝဲတုၤယၤ ဒီးကဲဝဲဒၣ် အဝဲကညီဒီကလုာ်စၢဖှိၣ်ကရၢဟီၣ်ကဝီၤစ့ၢ်ကီးယၤလၢသုးက့သၢ အဝဲတၢ်ဟီၣ်ကဝီၤဖဲန့ၣ် ဟီၣ်ကဝီၤဝဲအံၤန့ၣ်မ့ၢ်ဝဲဒၣ်အန့ၣ်လီၤဘၣ် ခံခီယၢ်ဘၣ်တၢ်ပၢတၢ်ပြးဟီၣ်ကဝီၤ အဃိသတးအဝဲသ့ၣ်စ့ၢ်ကီးစုတုၤခီၣ်တုၤအဟီၣ်ကဝီၤလီၤဘၣ် ဒီး တၢ်ဂ့ၢ်တၢ်ကျိၤအဖီခိၣ်ဒ်ဒီး ပဒုးသ့ၣ်ညါ ပှၤဘၣ်မူဘၣ်ဒါခိၣ်နၢ်သ့ၣ်တဖၣ်ဒ်ဒီး အဝဲသ့ၣ်ဒ်ဒီး ကရဲၣ်ကျဲၤဝဲတဆီတဆီဘၣ် ယဆိကမိၣ်. မ့ၢ်အဝဲဒၣ်ခဲခဲအီၤဒုန့ၣ် လၢနသုအိၣ်တကပၤဒုန့ၣ် လၢပယီၤတၢ်ပၢတၢ်ပြးတက့ၢ်အီၤဒုန့ၣ် အမူဒံးဧါ မ့တမ့ၢ်ဘၣ်န့ၣ် တၢ်ပၢတၢ်ပြးအဝဲအံၤ ဒ်သိးမုၢ်ကီၢ်ပတဲတၢ် ဘၣ်ဃးလၢတၢ်ပၢတၢ်ပြးန့ၣ် ပမီၤစိရိၤတၢ်ပၢတၢ်ပြးလၢပၢပြးတကပၤန့ၣ် မ့ၢ်သးကွၢ်လၢကရူၢ်ပတီၢ် ကီၢ်ဆၣ်ပတီၢ်နာ်က့န့ၣ် ပကွၢ်အဝဲသ့ၣ်နာ်က့န့ၣ် တၢ်တမ့ၢ်လၢအန့ၣ်ဘၣ် အဝံၣ်တသ့ဆူၣ်ကဲစီၤဘၣ် ဘၣ်ဆၣ်သနာ်က့ ဒ်သိးမုၢ်ကီၢ်ပတဲ ကမျၢၢ်လၢအအိၣ်လၢဟီၣ်ကဝီၤ ဒ်သိးပတဲလၢ ပဟီၣ်ကဝီၤကမျၢၢ် ကမျၢၢ်လၢအတအိၣ်ဒီးထံရူၢ်ကီၢ်သဲး တထူၣ်ဖၢလီၤတံၢ်လီၤဆဲးဒီးအိၣ်လၢတၢ်ပျံၤတၢ်ဖုးန့ၣ် အဝဲသ့ၣ် ဟံးဝဲဒၣ်တၢ်ခွဲးတၢ်ယာ်ဒီး မ့ၢ်ကပတဲမ့ၢ်ကဟဲနုာ်လီၤလၢဒ်သိးမ့ၢ်က တၢ်ကျိၤတၢ်စ့တဖၣ်န့ၣ် အဝဲန့ၣ်ပှၤတီခိၣ်ရိၣ်မဲနာ်က့န့ၣ် ပှၤလိာ်ကွဲတကျါန့ၣ်တဖၣ်န့ၣ် ပှၤတီခိၣ်ရိၣ်မဲလၢပှၤလိာ်ကွဲသ့ၣ်တဖၣ်န့ၣ် သးသးလီၤ ဒ်သိးဒၣ်အံၤဒ်မနုၤဒ် မ့မ့ၢ်လၢပှၤတုၤအုၣ်ကီၤဒီး မၤဖဲသ့မၤဖဲန့ၣ်သ့န့ၣ် အဝဲန့ၣ်မ့ၢ်ဒၣ်ပှၤပၢပြးလၢပတဲမ့ၢ်ကပတဲလၢ မီၤစိရိၤပၢပြးလၢ ပကရူၢ်ပူၤပဟီၣ်ကဝီၤပူၤ ဒီးဘီဘ့ၣ်သ့ၣ်တဖၣ်မ့ၢ်ဂ့ၤ သးသ့ၣ်တဖၣ်အံၤန့ၣ် အဝဲသ့ၣ်တၢ်လၢတၢ်ကျိၤတၢ်စ့န့ၣ် အဝဲပနၢ်ပၢၢ်လၢ အဝဲထံရူၢ်ကီၢ် ပကတဲသိး ထံကီၢ်တၢ်သိၣ်တၢ်သီစ့ၢ်ကီး တမ့ၢ်လၢအဖိးသဲစးအဃိသတးလ့ၤတက့ၢ် မ့မ့ၢ်လၢ အဝဲသ့ၣ်ဒ်သိးလၢ တရားဝင် န့ၣ်တမ့ၢ်ဘၣ်ဘၣ် အိၣ်ဒၣ်လၢမၤဒၣ်လၢနားလည်မှု လၢတၢ်ခီၣ်ထံးဒီးဒီအီၣ်လိာ်သး ဒုးအီၣ်လိာ်ကျိၣ်စ့ဒီး မၤလၢတၢ်နၢ်ပၢၢ်ဒီး မၤဝဲလီၤဝဲတၢ်လၢတၢ်ဝဲအံၤန့ၣ် ဝဲပနၢ်ပၢၢ်ဒ်န့ၣ်လၢၤဘၣ်. အဃိသတးဒ် ပ ဟီၣ်ကဝီၤကမျၢၢ်ပဒုးသ့ၣ်ညါလၢ လၢတၢ်ဘၢပူၤစ့ၢ်ကီးမ့ၢ် တၢ်ဝဲစ့ၢ်ကီး ဟီၣ်ကဝီၤကမျၢၢ်ဖိတတူၢ်လိာ်ဝဲအဂ့ၢ်ဒီး ပာ်ဖျါထီၣ်ဝဲဒ်ဒီးအိၣ်လီၤ. မ့ၢ်လၢလီၢ်ခံကတၢၢ်ဒ်နကတဲအါထီၣ်တၢ်အိၣ်တခါခါဒီး တၢ်လၢတသံကွၢ်တၢ်ဘၣ်နးဘၣ် တၢ်လၢအိၣ်လီၤတဲာ်သ့ၣ်တဖၣ်န့ၣ် ဒီးတဲဒ် ဒ်သိး ဟီၣ်ကဝီၤတၢ်ကွၢ်ဆၢၣ်မဲာ်န့ၣ် ပတဲလၢထံရူၢ်ကီၢ်သဲးအယၤန့ၣ် ပကွၢ်အီၤန့ၣ် တဟီၣ်ကဝီၤကမျၢၢ်န့ၣ် တနီၤနီၤန့ၣ် အဝဲတၢ်အိၣ်သးလၢ ထံလီၢ်ကီၢ်ပူၤလၢပဟီၣ်ကဝီၤလၢပျီဟီၣ်ကဝီၤန့ၣ် တၢ်တသီၣ်တသဲကဲၣ်ဆိးဘၣ် တၢ်အန့ၣ်ကဲၣ်ဆိးဘၣ်န့ၣ် အဝဲသ့ၣ်ဆိကမိၣ်လီၤလၢတၢ်မုာ်တၢ်ခုၣ်လီၤ. တကပၤလၢထံရူၢ်ကီၢ်သဲးန့ၣ် ဒုၣ်ဒါသ့ၣ်တဖၣ် အဝဲပာ်လီၤဝဲဒၣ် ဗျူဟာ ဒီးဒုးပှၤ မ့ၢ်ကပတဲဒုးပှၤန့ၣ် တမ့ၢ်ထဲတၢ်ဟဲဒီးကျိလၢအမိၢ်လံမိၢ်ပှၢ်ဘၣ် မ့ၢ်က တၢ်သ့ၣ်တဖၣ်အံၤကဟဲအီၣ်ကွံာ်ဝဲ ဒီးမ့ၢ်က လီၤပျံၤ မ့မ့ၢ်လၢယကွၢ်လၢယၤတဂၤအံၤ တၢ်ထံၣ်လၢထံရူၢ်ကီၢ်သဲးတဖၣ်လီၤပျံၤဒိၣ်မး ဘၣ်မနုၤအဃိ အဝဲသ့ၣ်ဟဲဝဲနုာ်အါအါဂီၢ်ဂီၢ်န့ၣ် မ့ၢ်ဖဲန့ၣ် တၢ်လၢအဝဲသ့ၣ်အ ဗျူဟာ အိၣ်ဝဲမံၤမံၤလီၤဘၣ်. ဒီးတၢ်ကျိၤတၢ်စ့တခါအဖီခိၣ်ဒီး အဒ်သိးမ့ၢ် မၤကလၢသဝီလၢန့ၣ်တပၤတခါဒီး အသူၣ်ဝဲအလီၢ် နၢ်ဟူဝဲလၢ ပှၤဆီၣ်တစဲးတစဲးဒီးသူၣ်ဝဲအလီၢ်န့ၣ် က့ၤသူၣ်ဝဲဒၣ်လၢအလီၢ်လၢ တသ့စီဆှံဒီးသဝီဘၣ်. က့ၤသူၣ်ဝဲလီၤထီထီၣ်ဝဲအခိၣ်တီလၢတၢ်ဂဲၤလိာ်ကွဲ လီၤသဝီသ့ၣ်တဖၣ်တဖျၢၣ်ဒီးတဖျၢၣ် မ့ၢ်ကွဲတၢ်ဂဲၤလိာ်ကွဲ ဘီလီလီၤန့ၣ်လဲၤ ဘီလီဘွဲ ဆိုတော့ ပှၤတီၣ်ထီၣ်အခိၣ်တီလၢဘီလီဘွဲဘၣ်ဆၣ်န့ၣ် ဘီလီဘွဲအကပၤဝဲန့ၣ် တၢ်သူၣ်ထီၣ်ဖဲန့ၣ်တခါန့ၣ် အိၣ်ဒီးတၢ်လိာ်ကွဲတၢ်ကျိၤတၢ်စ့လီၤန့ၣ် အဝဲန့ၣ် တကပၤန့ၣ်ဒီဝဲဒၣ်လၢတၢ်ဂဲၤလိာ်ကွဲဘၣ်. အဃိသတးတၢ်သ့ၣ်တဖၣ်ထၢတၢ်ကူၣ်တရံးအကျဲလၢပကမျၢၢ်ဖိသ့ၣ်တဖၣ် ပကကွၢ်ဆၢၣ်မဲာ်တၢ်လၢကဟဲစိာ်ထီၣ်န့ၢ်ပှၤတၢ်ကီတၢ်ခဲသ့ၣ်တဖၣ်လီၤ. အဃိသတးဒ်လ့ၤတက့ၤတၢ်ဝဲန့ၣ် မ့မ့ၢ်လၢ အန့ၣ်ဒ်ပအဲၣ်ဒိးလီၤလၢကဘၣ်ဖျိးထီၣ်ခးချ့ချ့လီၤ. ခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ်ဒီး ဒ်ပမ့ၢ်ပဟီၣ်ကဝီၤကမျၢၢ်ဒီးပအိၣ်ဖဲန့ၣ် ပဟီၣ်ကဝီၤန့ၣ် ပအိၣ်ကညီဒူသဝီအိၣ်အါမး, ပတီၣ်ထီၣ်တၢ်ဂ့ၢ်လၢဘၣ်ဃးဒီးတၢ်ကျိၤတၢ်စ့အဖီခိၣ်န့ၣ် ပပာ်ဂံၢ်ပာ်ဘါဝဲဒၣ်ဒီး ပအဲၣ်ဒိးဒိးပၢဒိးဆှၢလီၤပသးလၢပခိၣ်ပနၢ်ဒီး ပကရၢမိၢ်ပှၢ်တၢ်ပၢတၢ်ဆှၢအဃိသတး ပနာ်န့ၢ်သပှၢ်ကတၢၢ်လၢအဝဲသ့ၣ်တဖၣ်ဒ်လ့ၤတက့ၤ တၢ်ဝဲအံၤန့ၣ် ဒ်ဟီၣ်ကဝီၤကမျၢၢ် တလိၣ်ဘၣ်ဒီးပာ်ဖျါထီၣ်ဝဲအသိးန့ၣ် အဝဲသ့ၣ်တဖၣ်ဒ်အဖီၣ်ဝဲ policy အသိးန့ၣ် ကဘၣ်မၤဝဲဒၣ်ဒ်တၢ်မၤကျဲဒီး ကဘၣ်မၤန့ၢ်ပှၤလၢအန့ၣ်လီၤ. ပလိၣ်ဘၣ်ဒ်န့ၣ်လီၤ. တၢ်ကစီၣ်တခါအံၤန့ၣ် ဝဲဒၣ်လၢသုးက့သၢတကပၤတၢ်ပာ်ဖျါဒီးကမျၢၢ်သ့ၣ်တဖၣ်တၢ်ပာ်ဖျါ ဒ်ပှၤဂၤသ့ၣ်ညါဝဲအသိးလီၤ. တၢ်တခါအံၤန့ၣ် ကဲဝဲဒၣ် ဒုၣ်ဒါဒုးဝဲလၢကျိချံပှၤသးတကးဘၣ်န့ၣ် ဒုးဝဲလၢအဝဲတၢ်ကျိၤတၢ်စ့ ဒီးတၢ်မုၢ်တၢ်ဘှီး ဟဲအိၣ်ထီၣ်ဝဲဒၣ်လၢသုးက့သၢတကပၤ အိၣ်စ့ၢ်ကီးလၢတၢ်လီၢ်တတီၤခံတီၤအဖီခိၣ်န့ၣ်လီၤ. အဝဲတၢ်ဘျုးဒိၣ်မးလၢနဟ့ၣ်ယၤနတၢ်ဆၢကတီၢ် ဒီးနတဲဒုးသ့ၣ်ညါပှၤဘၣ်ဃးလၢ အဝဲတၢ်ကျိၤတၢ်စ့အကျိၤမ့ၢ်ဂ့ၤ ဒီးခိၣ်နၢ်ကြၢးပာ်သူၣ်ပာ်သးလၢတၢ်ဂ့ၢ်သ့ၣ်တဖၣ်အဖီခိၣ်န့ၣ်လီၤ. တၢ်ဘျုးဖးဒိၣ်နီၤ.